Belt and Road Initiative တၢ်ဝဲန့ၣ်မ့ၢ်တၢ်မနုၤလဲၣ်, အဝဲန့ၣ်ဘၣ်ဃးဒီးပှၤဒ်လဲၣ်. တကတီၢ်ညါအံၤလၢကီၢ်သူလ့ၤ Institute န့ၣ် ပကခိထံမၤလိ ဟီၣ်ခိၣ်ဘီမုၢ်ကဒွဲတၢ်အိၣ်သး International Studies လၢအဘၣ်ဃးဒီး တၢ်တိာ်ကျဲၤဖးဒိၣ်ဝဲအံၤ ဒီးလၢကညီကျိာ်န့ၣ် ပယုၢ်န့ၢ်မံၤလၢ ခူခိၣ်ထံကျါကျဲမုၢ်ဒိၣ်, လၢတရူးကျိာ်တခီန့ၣ်ကိးဝဲလၢ 一带一路, ခီပညီန့ၣ် One Belt One Road, ဒီးလၢကလီၤဝါကျိာ်န့ၣ် တၢ်သူအီၤအါတက့ၢ်လၢကိးလၢ Belt and Road Initiative လီၤ. ဒီးဆၢကတီၢ်ခဲကနံၣ်အံၤန့ၣ် တၢ်ကစီၣ်သန့တဖၣ်မ့ၢ်ဂ့ၤ, ပှၤလၢအဃိထံသ့ၣ်ညါ မၤလိထံကီၢ်အတၢ်မုၢ်ကျိၤဝဲၤကွာ် တၢ်ဂ့ၢ်တၢ်ကျိၤတဖၣ်, ပှၤပၢထံအီၣ်ကီၢ် တၢ်ပာ်လီၤကျဲသနူတဖၣ်တဖၣ်န့ၣ် တဲသကိးတၢ်ဝဲအံၤအါမး. ဒီးမ့ၢ်ကွၢ်ကဒါက့ၤန့ၣ် တၢ်ဝဲအံၤန့ၣ် ဖဲ 2013 လါ September န့ၣ် ကီၢ်စံၣ် အမ့ၢ်တရူးကီၢ်မိၢ်ပှၢ်ကီၢ်ခိၣ် Xi Jinping န့ၣ် ဘိးဘၣ်ရၤလီၤဝဲလၢ ကစးထီၣ်ဝဲဒၣ်တၢ်တိာ်ကျဲၤဖးဒိၣ်ဝဲအံၤ, ဒီးခဲကနံၣ်အံၤန့ၣ် 2023 လါ September လံအဃိဒီး မ့ၢ်ဝဲဒၣ် အနံၣ် 10 ပှဲၤဒီးတီတီ တချုးလၢပတဲ ခူခိၣ်ထံကျါ တၢ်တိာ်ကျဲၤကျဲမုၢ်ဒိၣ်ဖးဒိၣ်ဝဲအတၢ်ဂ့ၢ်န့ၣ် ဘၣ်သးတဲတစဲးန့ၣ် တၢ်ဂ့ၢ်ဝဲအံၤန့ၣ် ပှၤတဲသကိးလၢပှၤထံပှၤကီၢ် ပှၤဘၣ်ကိၢ်ဘၣ်ဂီၤ ပှၤတဲသကိးအါမး, ဘၣ်ဆၣ်န့ၣ်လၢပှၤကညီကျါန့ၣ် ပတထံၣ်လၢပှၤတဲကဲစီၤဂ့ၤဘၣ်. လၢကီၢ်ပယီၤနာ်လၢက့ၤ ပတထံၣ်ကစီၤပှၤတၢ်တဲအါထဲန့ၣ်အစ့ၢ်ဘၣ်. ကီၢ်ပယီၤန့ၣ် အိၣ်ဒၣ်လၢတရူးကီၢ်မိၢ်ပှၢ်ဟုလာ်လီၤ. ဒီးမဲာ်ညါန့ၣ် တရူးန့ၣ် ဘျၢလီၤ, သဝီလီၤ, ရဲၣ်လီၤကျဲအပှၤ, ရဲၣ်လီၤကျဲၤလီၤ တၢ်တိာ်ကျဲၤတဖၣ်အိၣ်အါမး လၢကီၢ်ပယီၤပူၤန့ၣ် တုၤလီၤလၢ ပကီၢ်သူလ့ၤပူၤလၢကီၢ်ဆၢဒၣ်လဲာ်ပူၤန့ၣ် အိၣ်ဝဲ. ဒီးအဃိန့ၣ်လၢ အါစုဘျီန့ၣ် ပပှၤကညီကျါန့ၣ် ပထံၣ်မ့ၢ်တတုၤ ပဖီၣ်မ့ၢ်တဝးန့ၣ် ပဆိကမိၣ်လၢအရ့တဒိၣ်ဘၣ်. ပဆိကမိၣ်လၢအရ့တဒိၣ်ဘၣ်အဃိဒီး ပတဃိထံသ့ၣ်ညါမၤလိထံထံစ့ၢ်ဘၣ်. တၢ်လၢပနၢ်တပၢၢ်န့ၣ် ပဆိကမိၣ်လၢအတဘၣ်ဃးဒီးပှၤဘၣ်. အါစုအါဘျီန့ၣ် တၢ်ကစုကဆၢမ့ၢ်ကဲထီၣ်န့ၣ် ပဆိကမိၣ်တၢ်လၢအဘ့ၣ်ဖံးခိၣ် ဖးလူၤကူစါတၢ်လၢအဘ့ၣ်ဖံးခိၣ် ပတဲတၢ်လၢအဘ့ၣ်ဖံးခိၣ်ဒီး တၢ်ဆါမိၢ်ပှၢ်န့ၣ် တတုၤလီၤဘၣ်. လၢတၢ်ဂ့ၢ်တၢ်ကျိၤ တၢ်ကစုကဆၢ တၢ်သဘံၣ်သဘုၣ်မ့ၢ်အိၣ်ဒီးတခါတခါန့ၣ် လၢအလီၢ်ခံန့ၣ် တၢ်ဂ့ၢ်မိၢ်ပှၢ် တၢ်ဆိကမိၣ်ဆိကမးဖးဒိၣ် တၢ်စူၢ်တၢ်နာ်ဖးဒိၣ် လၢ philosophy မ့တမ့ၢ် ideology ဖးဒိၣ်အိၣ်ဝဲတခါခါ တၢ်ဝဲန့ၣ် ပမ့ၢ်သ့ၣ်ညါမၤလိ ပမ့ၢ်ထံၣ်ဆိဒီး ပဘၣ်ဒီပသးဒ်လဲၣ်, ပကဘၣ်ဘှါလီၤတၢ်ဂ့ၢ်ကီဒ်လဲၣ်န့ၣ် ကကဲထီၣ်တၢ်မၤစၢၤလၢပဂီၢ်လီၤ. လၢပျၢၤန့ၣ် တရူးအစီၤလိၣ်စီၤပၤတဖၣ်ပၢတၢ် ဒီးထံမုၢ်ကီၢ်ဂ့ၢ်ဆၢကတီၢ်န့ၣ် အဝဲတၢ်ကူၣ်လဲၤမၤတကးတဖၣ်လဲၤတရံးသးဂ့ၤမး. တရူးန့ၣ် အဝဲသ့ၣ်ဂ့ၤဝဲလၢ သတူၢ် တၢ်ထုးထီၣ်သတူၢ်န့ၣ် silk န့ၣ် တၢ်ကံးညာ်လၢအတကိၢ်ဘၣ်တခုဘၣ် အဝဲဒီး ကးဝးကးမုၢ်န့ၣ် တရူးကီၢ်သ့ၣ်ထုးထီၣ်ဝဲဒီး ပှၤလၢ ကီၢ်လၢမုၢ်နုာ် Asia မုၢ်နုာ်တဖၣ်န့ၣ် ဟဲပှ့ၤဝဲဒၣ် ကီၢ်လၤသူကီၢ်လၤဂီၤတဖၣ်န့ၣ် ဟဲပှ့ၤဝဲဒီး တၢ်ကူၣ်လဲၤမၤကၤအကျိၤတဖၣ်န့ၣ် လဲၤတရံးသးဒီး ကိးကိးလၢ Silk Road သတူၢ်ကျဲမုၢ်ဒိၣ်ဖးဒိၣ်လၢပျၢၤ အဝဲန့ၣ် တရူးက့ၤသူဝဲဒၣ်တၢ်မံၤဝဲန့ၣ် လၢပျၢၤန့ၣ် တရူးအကီၢ်န့ၣ် တၢ်ပၢလၢစီၤလိၣ်စီၤပၤဒီးတၢ်ဆဲးတၢ်လၤတဖၣ်မ့ၢ်ဂ့ၤ, တၢ်ကူၣ်လဲၤမၤကၤတဖၣ်မ့ၢ်ဂ့ၤ, တၢ်ကူၣ်ဘၣ်ကူၣ်သ့တဖၣ်မ့ၢ်ဂ့ၤ, ပၢၢ်ထီၣ်ကလုာ်ကလုာ် လၢစဲးဖီကၤပီညါတဖၣ်မ့ၢ်ဂ့ၤ, တၢ်သ့ၣ်ညါတၢ်ပၢၢ်တၢ်ဆိကမိၣ်ပီညါတဖၣ်န့ၣ် ဖျိးစိမးအဃိဒီး ခဲကဲန့ၣ် တရူးကီၢ်န့ၣ် တဲကဒါက့ၤဒၣ်တၢ်လၢပျၢၤတဖၣ်, အဝဲသ့ၣ်အဲၣ်ဒိးမၤကဖီထီၣ်က့ၤ ဆိကဖီထီၣ်က့ၤဒၣ် ဆိကမိၣ်လၢပျၢၤ, အတၢ်ဒိၣ်စိလၢပျၢၤ, အတၢ်ဆဲးတၢ်လၤလၢပျၢၤ, အဝဲသ့ၣ်အသူးသ့ၣ်လၢပျၢၤတဖၣ် အဲၣ်ဒိးဆိကဖီထီၣ်က့ၤဒီး ခဲကဲအံၤ သူက့ၤဒၣ်ကျဲဝဲန့ၣ်အမံၤ Silk Road န့ၣ် အဝဲလဲၤခီဖျိတၢ်လၢ ကျဲလါလါတဘိအံၤန့ၣ် စးထီၣ်လၢ တရူးကီၢ်မိၢ်ပှၢ်ပူၤဒီးလဲၤလီၤလၢကီၢ်မုၢ်နုာ် ကျဲတုၤလီၤလၢသတူၢ်တဖၣ်န့ၣ် လဲၤတုၤဒၣ်လၢရိမ့ၤ တၢ်ပၢတၢ်ပြးပူၤလၢယူရပၤ ပူၤဒၣ်လဲာ်န့ၣ်လီၤ. ပမ့ၢ်ကွၢ်လၢ Belt and Road န့ၣ် အိၣ်ဒၣ် Belt or Road, Belt န့ၣ် အဲၣ်ဒိးတဲဝဲဒၣ်လၢကျဲမုၢ်ဒိၣ် လၢခူခိၣ် ခူသူၣ်ခိၣ်, ဒီး Road န့ၣ် တဲဝဲလၢ maritime route လၢထံကျါ ကဘီကျါ တၢ်လဲၤတၢ် မ့ၢ်ကွၢ်လၢ Asia ကီၢ်မုၢ်ထီၣ် ဒီးလဲၤတရံးဝဲ Asia ကလံၤထံး ဒီးလဲၤတုၤလၢကလီၤသူကီၢ် ဒီးတုၤလၢကီၢ် အ့ရှါမုၢ်နုာ် ဒီးတုၤလၢယူရပၤဒၣ်လဲာ်လီၤ. ဒီးပမ့ၢ်ကွၢ်လၢခဲကဲအံၤ ခူခိၣ်ထံကျါကျဲမုၢ်ဒိၣ်န့ၣ် အိၣ်ဝဲဒၣ်တဘျုးခါ, အိၣ်ဝဲဒၣ် ရ့ၣ်နီၣ်သိ, ဂၣ်သဝံအပီၤကျိၤ, လၢပမ့ၢ်ကွၢ်ဖဲလၢကီၢ်ပယီၤလၢ ကျောက်ဖြူ န့ၣ် အဝဲ ဂၣ်သဝံဒီးသိအကျိၤလဲၤလီၤဝဲဒၣ် ခီဖျိကီၢ်ပယီၤဒီးလဲၤတုၤလၢဆူတရူးကီၢ်ပူၤ လၢကီၢ်ဆံၣ်ပူၤန့ၣ်လီၤ. ဒီးထံကျါတပၤတခီန့ၣ် ပမ့ၢ်ကွၢ်န့ၣ် အလဲၤတရံးဝဲ ဟဲလၢ Africa ကီၢ်မုၢ်ထီၣ် ဒီးက့ၤလီၤလၢ Sri Lanka ကလီၤသူကီၢ် ဒီးလဲၤတုၤလီၤက့ၤလီၤဆူ Malaysia, Singapore ဒီးက့ၤထီၣ်က့ၤလီၤက့ၤလၢ ကီၢ်ဆံၣ်န့ၣ်လီၤ. ဒီးတကးဒံးဘၣ် လၢမဲာ်ညါလဲၤတုၤတၢ်လၢ New Zealand ဒၣ်လဲာ်န့ၣ်လီၤ. ဒီးမ့ၢ်ကွၢ်လၢလဲၤမ့ၣ်အူကျဲတခီန့ၣ် လဲၤထီၣ်လၢ Asia, Asia အခၢၣ်သး ဒီးက့ၤလီၤတုၤလၢ Europa လၢ Russia ထံကီၢ် ဒီးတုၤဒၣ်လဲာ်လၢ ကီၢ် ယူရပၤမုၢ်နုာ်တုၤဒၣ်လဲာ်လီၤ. အိၣ်ဝဲဒၣ်ဒီးလဲၤမ့ၣ်အူကျဲ, အိၣ်ဝဲဒၣ်သိလ့ၣ်ကျဲမုၢ်ဒိၣ်, အိၣ်ဝဲဒၣ်ဒီး ပီၣ်လဲၣ်ကလံၤ, ကဘီထံကျဲ, ဒီးအဝဲသ့ၣ်ခဲကဲတ့စ့ၢ်ကီး ကဘီယူၤသန့တဖၣ်စ့ၢ်ကီးပာ်ဃုာ်ဝဲဒၣ်လၢကျဲလီၤ. ဒီးတၢ်လၢအဆီၣ်ထွဲမၤစၢၤဝဲဒၣ် ကျိၣ်စ့ဝဲန့ၣ်မ့ၢ်ဒၣ် Asia Infrastructure Investment Bank, AIIB, အဝဲထုးထီၣ်ကျိၣ်စ့ဒီးရၤလီၤဝဲ တရူးကီၢ်န့ၣ် လၢအပူၤကွံာ်နံၣ် 20 နံၣ် အနံၣ် 20, 30 တီၢ်ပူၤန့ၣ် အဝဲသ့ၣ်တၢ်ကူၣ်လဲၤမၤကၤတၢ်ဖံးအီၣ်မၤအီၣ်ဂ့ၤဒီး အဝဲသ့ၣ်ဆါအီၣ်တၢ်ဖိတၢ်လံၤအါအါဂီၢ်ဂီၢ်ဒီး အကျိၣ်စ့အိၣ်ဝဲအါအဃိသတးဒီး ခဲကဲအံၤန့ၣ် သူက့ၤဒၣ် ဘျၢလီၤက့ၤကျိၣ်စ့ ဒီးပကိးလၢ Belt and Road Initiative ပှၤကိးလၢ BRI မး, BRI န့ၣ် မ့ၢ်တၢ်မနုၤလဲၣ်, အဝဲသ့ၣ် အဝဲဒၣ်တဘျီ တၢ်တိာ်ကျဲၤမိၢ်ပှၢ်လၢ တၢ်တ့ထီၣ်ကျဲမုၢ်ကျဲဘိ လၢထံလၢခိ လဲၤမ့ၣ်အူ ကဟၣ်သန့ ကဘီယူၤသန့ ကဘီထံသန့တဖၣ်လီၤ. ဒီး လၢတၢ်တိာ်ကျဲၤအဂၤတမံၤန့ၣ် မ့ၢ်ဝဲဒၣ်ကဒုးစဲဘူးဒၣ် Asia ကီၢ်မိၢ်ပှၢ်, Africa ကီၢ်ဒိၣ်, ဒီးယူရပၤကီၢ်ဒိၣ်န့ၣ်လီၤ. ဒီးလၢ လီၢ်ကဝီၤပူၤထံကီၢ်တဖၣ် တၢ်ဖီလီၤစု မၤသကိးတၢ် ပာ်ဖှိၣ်မၤသကိးတၢ်ကအါထီၣ်ဂီၢ် ကိးလၢ regional integration, လီၢ်ကဝီၤပူၤထံကီၢ်တဖၣ်ကမၤသကိးတၢ် တၢ်မၤဒိၣ်ထီၣ်တၢ်ကူၣ်လဲၤမၤကၤ ဒီးတၢ်မၤတတြူးထီၣ် မုၢ်ကျိၤဝဲၤကွာ်တဖၣ်န့ၣ်လီၤ. ဒီးအိၣ်န့ၣ် 10 လံ, ဒီးခဲကဲန့ၣ် ထံကီၢ်အဘ့ၣ် 158 ပာ်ဖှိၣ်မၤသကိးတၢ်, ဒီးအဝဲသ့ၣ်တၢ်တိာ်ကျဲၤန့ၣ် အဆံးဖိတဖၣ် တၢ်တိာ်ကျဲၤမိၢ်ပှၢ်ဝဲန့ၣ် အဖီလာ်န့ၣ် တၢ်တိာ်ကျဲၤအိၣ်လၢအကထိတဖၣ်ကထိ, အိၣ်ပှဲၤခါဒၣ်လဲာ်န့ၣ် ပှၤဂံၢ်တဘၣ်ကလၢၤဘၣ်, နာ်က့အစှၤကတၢၢ်ကအိၣ်ဒၣ် 3000 ဃၣ်ဃၣ်, လၢကီၢ်ပယီၤပူၤန့ၣ် ကအိၣ်ဆံဆဲၣ်ခါဃၣ်ဃၣ်လီၤ. ဒီးကျိၣ်စ့လၢအသူဝဲန့ၣ် ပှၤတယာ်လၢခဲကဲသူဝဲဒၣ် 1 trillion ဒီးတိာ်ပာ်အီၤလၢကသူဝဲဒၣ် 8 trillion, 8 trillion မး, 1 trillion န့ၣ် အိၣ်ဝဲဒၣ် အ billion 1000, 1 billion န့ၣ် အိၣ်ဝဲဒၣ် အကကွဲၢ် 1000 န့ၣ် အကကွဲၢ်တကကွဲၢ် သူဝဲအမဲရကၤစ့ dollar တန့ၣ်, ဒီး ပှၤထံၣ်လၢအဝဲသ့ၣ်မၤတၢ်ဝဲန့ၣ် အခီၣ်ထံးန့ၣ်ဂ့ၤ, ပှၤတူၢ်လိာ်အီၤ ဘၣ်ဆၣ်န့ၣ် တၢ်ဘၣ်ယိၣ်လၢအအိၣ်န့ၣ် ပှၤစံးလၢမ့ၢ်ဝဲဒၣ် ကီၢ်ဆံၣ် မၤရၤလီၤဝဲဒၣ်အစိကမီၤ, မၤလဲၢ်ထီၣ်အစိကမီၤ, ဒီး မၤဖျါထီၣ်အစိကမီၤလၢဒ့ၣ်ကမၣ်ဖီခိၣ်, သူဝဲလၢ တၢ်ရ့ဒီးပှၤထံပှၤကီၢ်လၢ ဟ့ၣ်လိာ်စ့ဒီးဒုးကဲထီၣ်ဒ့ၣ်ကမၣ်, ဒီးကီၢ်ဆံၣ်န့ၣ် လၢတၢ်တိာ်ကျဲၤတဖၣ်အံၤအဖိန့ၣ် တၢ်အိၣ်မနုၤအိၣ်လဲၣ်, တၢ်တ့ထီၣ်သူၣ်ထီၣ် တၢ်အသဲအသီစဲးဝဲ, ဒီးအဂၤတခါန့ၣ် တၢ်မၤဂ့ၤထီၣ်က့ၤ တၢ်သူၣ်တၢ် တၢ်ကျဲမုၢ်ကျဲဘိတဖၣ်မ့ၢ်တၢ်သူၣ်ထီၣ်တဖၣ်လၢအိၣ်ပာ်စၢၤ မၤဂ့ၤထီၣ်က့ၤတၢ်, ဒီးတၢ်တခါန့ၣ် တၢ်ဟ့ၣ်ဒုးလိာ်စ့လၢကမၤန့ၢ်က့ၤတၢ်အ့ၣ်နီၤ, တၢ်ဘျၢလီၤစ့ တၢ်ဟ့ၣ်လိာ်စ့, လၢအဂၤတခါန့ၣ် တၢ်ဘျၢလီၤစ့လၢ ဆူညါန့ၣ်ကန့ၢ်က့ၤတၢ်ဘျုးအဖှိၣ်, တၢ်ဘျၢလီၤ ဒီးထံကီၢ်ပှဲၤဘ့ၣ်လၢပာ်ဃုာ်သကိးန့ၣ် ပမ့ၢ်ကွၢ်လၢဟီၣ်ကဝီၤန့ၣ် လၢအပူၤကွံာ် 2020 န့ၣ် ထံကီၢ်ပာ်ဃုာ်ပာ်ဂီၢ်ဝဲဒၣ် အိၣ်ဝဲ ဒ်သိး လၢထံကီၢ်လၢအဝးတရံးအီၤ ကီၢ်ပယီၤဒီးကၠီၣ်တဲၣ်တဖၣ် Cambodia တဖၣ်ပာ်ဃုာ်အါမး ဒီး Indonesia န့ၣ် အပာ်ဃုာ် ဒီးထံကီၢ် တဘျုးဘ့ၣ်ပာ်ဃုာ်ပာ်ဂီၢ် မၤသကိးတုၤလၢ New Zealand ဒီးလၢပကွၢ်မုၢ်ကၢၢ်န့ၣ် ပသ့ၣ်ညါလံ ပထံၣ်ဘၣ်လၢ အဝဲထံအကျိၤလဲၤတၢ် ပာ်ဃုာ်ဒီးဖဲကီၢ်ပယီၤစ့ၢ်ကီး အဝဲဘၢဖျိဝဲ လၢကီၢ်ပယီၤန့ၣ် ကျဲအိၣ်ခံဘိ အတၢ်န့ၣ်လၢ ဂၤသဝံအကျဲတဘိ ဒီးလၢကျဲမိၢ်ပှၢ်လၢ အဟဲလၢ Bangladesh ဒီးခီဖျိဒၣ် စကဲကီၢ်ဒိၣ် ဒီးအဝဲလၢ မလဲခီဖျိ မါဒလ့ ဒီးလဲၤက့ၤအိၣ်န့ၣ်လၢကီၢ်စံၣ်ပူၤန့ၣ်လီၤ. မ့မ့ၢ်ကွၢ်န့ၣ် အဝဲတၢ်တ့ဝဲဒၣ်ကဲတဖၣ်န့ၣ် တမ့ၢ်အိၣ်တပယူာ်ဃီဘၣ်. အဝဲအက့ၢ်ခီဖိကျဲ, ကျဲမုၢ်ဒိၣ်က့ၢ်ခီဖိ အဝဲအကူလံၤကူလၢ်ဖိ အိၣ်အါမးလၢ Africa ကီၢ်ပူၤန့ၣ် တရူးလဲၤဘျၢလီၤအကျိၣ်အစ့ လဲၤဘျၢလီၤအတၢ်သ့တၢ်ဘၣ် အတၢ် engineer တဖၣ်န့ၣ်အါမး. တရူးတဖၣ်န့ၣ် တမ့ၢ်ထဲအကျိၣ်စ့ဘၣ် လၢအပူၤကွံာ်အနံၣ် 30 40 ပူၤန့ၣ် ပှၤပၢထံအီၣ်ကီၢ်တဖၣ်န့ၣ် အိၣ်အါထီၣ်က့ၤထဲပှၤ engineer ဖိတဖၣ် ပှၤလၢနၢ်ပၢၢ်တၢ်တ့တၢ်ဘှီတၢ် နၢ်ပၢၢ်စဲအံၤပီညါတဖၣ်. အဃိန့ၣ် အဝဲသ့ၣ် အတၢ်သ့တၢ်ဘၣ်တဖၣ်န့ၣ် ဘျၢလီၤစ့မဲာ်ညါလဲၤမၤဒီးတၢ်စိာ်ကဖီဒီးတၢ်တ့ဒီးဘှီဒီးတၢ်သူၣ်ထီၣ်တဖၣ်မး. ဒီးပှၤထံၣ်လၢတၢ်ဂ့ၤလီၤတၢ်ဝဲန့ၣ် ဒီးပှၤလၢဘျၢလီၤကျိၣ်စ့အါကတၢၢ်ဒီး ပမ့ၢ်ကွၢ်လၢဖဲန့ၣ်လၢ Asia မုၢ်ထီၣ်နီၤ လၢ Korea ကလံၤထံးတခီန့ၣ် 17 အကကွဲၢ်ကထိ 17 ကထိ, လၢကီၢ် India ပူၤန့ၣ် အိၣ်စ့ၢ်ကီး, ဒီး Southeast Asia ပူၤန့ၣ် 166 အကကွဲၢ် အကထိ 166. ဒီးမ့ၢ်ကွၢ်န့ၣ် ဘျၢလီၤတုၤလၢ South America စ့ၢ်ကီးအိၣ်စ့ၢ်, လၢ Africa ကီၢ်ဒိၣ်ပူၤအိၣ်စ့ၢ်, လၢ Europe ပူၤစ့ၢ်ကီးအိၣ်စ့ၢ်, Europe ပူၤလၢ Europe မုၢ်လီၤနံၤန့ၣ် တၢ်ပာ်လၢကဲဒိၣ်ထူးတီၤကတၢၢ်လီၤ. ဘၣ်ဆၣ်ဒီး တရူးလဲၤဘျၢလီၤအတၢ်ဖံးတၢ်မၤ လဲၤဘျၢလီၤတၢ်သူၣ်ထီၣ်တဖၣ်, လဲၤဘျၢလီၤတၢ်တ့ဒီးဘှီဒီးကတိၤတၢ်ကျဲတဖၣ်စ့ၢ်ကီး လၢအဝဲ Europe မုၢ်ထီၣ်တဖၣ်စ့ၢ်ကီး တၢ်လဲၤထီၣ်လဲၤထီအဂီၢ်န့ၣ် ဒိးသန့ၤလၢတရူးတၢ်ဖံးတၢ်မၤတဖၣ်အါမး, တရူးလဲၤဘျၢလီၤ ပာ်လီၤတၢ်ဖံးတၢ်မၤ တၢ်တ့ဒီးဘှီဒီးတဖၣ်အါအါဂီၢ်ဂီၢ်လီၤ. ဒီးလၢ Asia မုၢ်ထီၣ်ကလံၤထံးတဖၣ်န့ၣ် ပမ့ၢ်ကွၢ်န့ၣ် တၢ်ဘျၢလီၤစ့တဖၣ်န့ၣ် ပှၤလၢအသူဝဲဒၣ် ကီၢ်စံၣ်အတၢ်ဘျၢလီၤစ့န့ၣ် ကအိၣ်ဝဲဒၣ် Indonesia နီၤ Malaysia ထံကီၢ်ခဲလၢာ်ဃၣ်ဃၣ် ပာ်ဂုာ်ပာ်ဂီၤခဲလၢာ်လီၤ. အိၣ်ဝဲဒၣ် ASEAN မ့ၢ်နီၤ ပှၤကိးလၢ ASEAN ဒီးအဝဲအဲၣ်ဒိးပာ်ဖှိၣ်ဂၢၤဖှိၣ်အသးဒ်သိးလၢ ခီဆၢပှၤဂၤကန့ၢ် ကမၤသကိးတၢ်ဒီး တရူးအစိကမီၤမ့ၢ်ဒိၣ်ဒီး အဝဲသ့ၣ်နာ်က့ ပာ်ဖှိၣ်သးအဃိဒီးတဲသကိးဒီးပှၤဂၤ တရူးကကနၣ်တၢ်ယါန့ၣ်, ဒီးပယုၢ်န့ၣ်မံၤလၢ ASEAN န့ၣ် ပယုၢ်န့ၣ်မံၤလၢ နိၣ်ဃ့ၢ်ထွဲမ့ၢ် နိၣ်ဃ့ၢ်ထွဲ, အိၣ်လၢကီၢ်စံၣ်အဟုလၢ် နိၣ်ဃ့ၢ်ထွဲအိၣ်လၢကီၢ်စံၣ်ဟုလၢ်န့ၣ် ပမ့ၢ်ကွၢ်ကျဲမုၢ်ကျဲဘိဝဲန့ၣ်နီၤ, လၢစးလၢဝဲအဝဲယုၢ်န့ၣ်အမံၤလၢာ်လံ, ဟ့ၣ်ဝဲအမံၤတခါတခါတခါ, စးလၢအဝဲ အကလီၢ်သူကီၢ် ကီၢ်ဆၢဒီးဟဲဝးနုာ်လီၤဝဲ, ကျဲမုၢ်ကျဲဘိလဲၤတုၤလၢ Mandalay ဒီးဝ့ၢ်တကူၣ်, ဒီးဟဲတုၤလၢအဝဲ မော်လမြိုင် ဃိထၣ်နီၤ, ဒီးလၢ Asia မုၢ်ထီၣ် အာရှလမ်းနီၤ ပသ့ၣ်ညါလၢအာရှလမ်းဒီး လဲၤတုၤလၢ လဲၤခီဖျိဝဲဒၣ်ကၠီၣ်တဲၣ်, ဒီးကျဲတဖၣ်န့ၣ် ယုၢ်န့ၣ်အမံၤလၢာ်လံ, လၢအဝဲ Special Economic Zone အဝဲန့ၣ်လၢဒဝဲၢ်တပၤ, ဒီးခီဖျိဝဲ လဲၤခီဖျိလၢ Cambodia လဲၤခီဖျိလၢ Vietnam, ဒီးဘ့ၣ်ဒီးဝဲသ့ၣ်တၢ်အိၣ်ပာ်စၢၤလံ. လၢကီၢ်ပယီၤပူၤန့ၣ် လီၤဆီဒၣ်တၢ်န့ၣ် လၢအပူၤကွံာ်တဘျီပတဲသကိး ပှၤဂ့ၢ်အိၣ်ဒီးအသကိး ပှၤအၢအိၣ်ဒီးသကိးန့ၣ် တရူးန့ၣ် အပာ်ဝဲဒၣ် အဲၣ်ဒိးဟးထီၣ်လၢထံကျါန့ၣ် လၢအကီၢ်မနုၤတဖၣ်န့ၣ် အကျဲတံာ်တၢၤသး, အဃိန့ၣ် အဃုကျဲ ဒီးအဝဲ မၤတံၤမၤသကိးဒီး ပယီၤပဒိၣ်လၢညါ ဒီးခဲအံၤန့ၣ် မၤတံၤမၤသကိးဒီးကလီ အဝဲရခၢၣ်ကီၢ်ဒီး အဝဲသ့ၣ် ကျောက်ဖြူ န့ၣ် ကျောက်ဖြူ အဝဲကဘီထံသန့ဖးဒိၣ်ဝဲန့ၣ် ပာ်ဝဲလၢဟီၣ်ခိၣ် တၢ်တိာ်ကျဲၤဖးဒိၣ်ကျါန့ၣ် ပှၤပာ်ဃုာ်ထီဘိလီၤ. အဆှၢဝဲဒၣ် ဂၤသဝံစ့ၢ်, ဆှၢဝဲဒၣ်ရ့ၣ်နီၣ်သိ သိဒွဲၣ်စ့ၢ်, ဝဲကျဲခံဘိ, အလါတဘိန့ၣ် အလါအဲၣ်တဘိန့ၣ်မ့ၢ်ဝဲဒၣ်သိဒွဲၣ် ရ့ၣ်နီၣ်သိဒီး အဂီၤတဘိန့ၣ်မ့ၢ်ဒၣ် ဂၤသဝံအသိ အဝဲလဲၤတုၤလၢခီဖျိကီၢ်ပယီၤ, ဒီးလဲၤခီဖျိ ပြင်ဦးလွင် သီပေါ နမ္မတူ ဒီးလဲၤခီဖျိလၢ အလဲၤဝဲနုာ်လၢတရူးကီၢ်ရ့လံ, လၢကတၢၢ်ကတၢၢ်လၢ ခူမ့ၣ်အထံကီၢ်လၢ တၢ်တိာ်ကျဲၤဝဲအံၤန့ၣ်လၢ ကျောက်ဖြူ ကဘီထံသန့ဝဲန့ၣ် စးထီၣ်သးလၢ 2010 န့ၣ် အဝဲစးထီၣ်တၢ်တိာ်ကျဲၤဝဲစးထီၣ်, ဒီးတၢ်တိာ်ကျဲၤဝဲမ့ၢ်ကဆှၢဒၣ်ရ့ၣ်နီၣ်ဆူ ကီၢ်စံၣ်အပူၤ, ဒီးအယံၤန့ၣ်အိၣ်ဝဲဒၣ် အကံလိမံတၢ် 800 ဃၣ်ဃၣ်, ဒီးကဆှၢတနံၤနံၤန့ၣ် ကဆှၢဝဲဒၣ်သိ အကကွဲၢ်ကထိ 5000 ဘျဲၣ်, 5.2 billion cubic meter. ဒီးလၢသိပီကျိဝဲအံၤန့ၣ် တၢ်ဘှီထီၣ်ဝံၤဒၣ်ဖဲ 2015, ဒီးလၢာ်ဘူၣ်လၢာ်စ့ဝဲဒၣ် ကကွဲၢ် ကကွဲၢ် 250, 2500 န့ၣ် တၢ်ကကွဲၢ် 2500 အဃိန့ၣ် တရူးန့ၣ် ဘျၢလီၤကျိၣ်စ့တစှၤဘၣ်ဒီး ကန့ၢ်ဘျုးန့ၢ်ဖှိၣ်က့ၤဝဲ, ဒီးတလိၣ်လဲၤခီပတာ်ဝဲကီၢ်ပယီၤဒီး အဝဲဆှၢဝဲကျိၣ် သိတဖၣ် ဒီးမ့ၢ်ကွၢ်န့ၣ် ရ့နီၣ်သိန့ၣ်တအိၣ်ထဲကီၢ်ပယီၤဘၣ်, လၢထံကီၢ်အဂၤစ့ၢ်ကီး လၢအဝဲသ့ၣ်ကီၢ်မုၢ်နုာ် တရူးကီၢ်မုၢ်နုာ်ပူၤန့ၣ် သိကျိတဖၣ်စ့ၢ်ကီးအိၣ်ဝဲဒၣ်, အဝဲဆှၢလီၤ ဆှၢလီၤ ဆှၢလီၤ ဆှၢလီၤ, ဘၣ်မနုၤအဝဲဆှၢလီၤသိကျိတဖၣ်လိၣ်အါမး, ဘၣ်မနုၤအဃိကီၢ်စံၣ်န့ၣ် လိၣ်ဘၣ်ဝဲဒၣ်သိလဲၣ်. အဝဲသ့ၣ်ထံကီၢ်န့ၣ် စဲးဖီဒိၣ်ဒီးပှၢ်ဒီး စဲးဖီကးလၢတရံးသးအဂီၢ်န့ၣ် လိၣ်ဘၣ်ဝဲဒၣ် energy သဟီၣ်, သဟီၣ်တဖၣ်တလိၣ်ဘၣ်ဝဲအဃိန့ၣ် စဲးဖီကးသဟီၣ်အဂီၢ်န့ၣ် လိၣ်ဘၣ်သိအါအဂီၢ်ဒီး သိလၢအန့ၢ်ဘၣ်န့ၣ် ဟံးခဲလၢာ်လီၤ. ပှဲၤလၢကီၢ်ပယီၤစ့ၢ်, ပှဲၤလၢပှၤထံပှၤကီၢ်စ့ၢ်, ပှဲၤလၢ Russia စ့ၢ်, ပှဲၤလၢအဝဲ Middle East ထံကီၢ်လၢ Asia မုၢ်နုာ်ထံကီၢ်တဖၣ်စ့ၢ်ကီး ပှဲၤဝဲအါအဂီၢ်ဒီးဆှၢထီၣ်ဝဲ, ဟဲဆှၢခီဖျိကဘီ, မ့ၢ်တုၤလၢကဘီဖဲဒီး ပၢနုာ်လီၤက့ၤလၢ ဖဲဒီးအဝဲဆှၢခီဖျိလၢ pipe လၢ ဝဲပီၣ်ကျိၤပူၤန့ၣ် အဆှၢပီၣ်ကျိၤပူၤဒီး ခီဖျိကီၢ်ပယီၤဒီးက့ၤဝဲန့ၣ်လၢအကစၢ်ထံကီၢ်ပူၤ, ဒီးသူဝဲလၢစဲးဖီကးတၢ်လၢတရံးသပၤအဂီၢ် လိၣ်ဘၣ်အါအဂီၢ်လီၤ. ကီၢ်ပယီၤန့ၣ် သိအမ့ၢ်အါဒၣ်လဲာ်န့ၣ် တသူဘၣ်ဝဲဘၣ်ဒီးဆါအီၤဝဲဒီး တၢ်ခံးတၢ်နၤဘၣ်. မ့ၢ်ကွၢ်လၢတၢ်ဂီၤဝဲန့ၣ် အဝဲ ကျောက်ဖြူ န့ၣ် မ့ၢ်တၢ်ဂ့ၢ်အဖးဒိၣ်တခါလၢ ကဘီကျိၤထံကျိၤ လၢတရံးသးမိၢ်ပှၢ်တခါစ့ၢ်ကီးလီၤ. ဒီး ကျောက်ဖြူ ကဘီထံအတၢ်တိာ်ကျဲၤဖးဒိၣ်ဝဲန့ၣ် သန့ဖးဒိၣ်ဝဲန့ၣ် တနံၤတနံၤန့ၣ် အဝဲသ့ၣ်ဆှၢဝဲသိန့ၢ်ဝဲဒၣ် 440,000, 440,000, 440,000 အသိဝဲန့ၣ်တမ့ၢ်ထဲထုးထီၣ်ဖဲန့ၣ်ဘၣ်, လၢရခၢၣ်ကီၢ်စဲၣ်ထံကီၢ်စ့ၢ် လၢတၢ်လီၢ်အဂၤစ့ၢ်ကီး ဟဲဆှၢလီၤဝဲဒီး တၢ်နၢၤဖဲန့ၣ် မ့ၢ်တၢ်ဂ့ၢ်ဖးဒိၣ်တခါလၢ ဘျၢလီၤသးအဃိန့ၣ် ရခၢၣ်ကီၢ်ပူၤန့ၣ် တၢ်ကဆှံကဆၢအိၣ်ဒီးန့ၣ် တရူးတအဲၣ်ဒိးဝဲတၢ်ကဆှံကဆၢတၢ်ဒုးတၢ်ယၤအိၣ်ဘၣ်. မ့ၢ်ဘၣ်ဒိဘၣ်ထံးဝဲသ့ၣ်သုအဃိန့ၣ် မ့ၢ်ကွၢ်လၢကီၢ်ပယီၤပူၤန့ၣ် အကျဲခီဖျိတၢ်ခံဘိဝဲ, အကျဲမိၢ်ပှၢ်ခံဘိန့ၣ် ကိးလၢ Bangladesh China India Myanmar Corridor အဝဲလဲၤခီဖျိလၢ Calcutta, Calcutta ကလီၤသူကီၢ် Calcutta လဲၤခီဖျိ Bangladesh ဒီးဟဲခီဖျိဒၣ် စကဲၣ်ကီၢ်ဒိၣ်ဒီးလဲၤတုၤလၢ Mandalay ဒီးက့ၤထီၣ်ကဒါက့ၤဒီး ဒီးက့ၤဆှၢကဒါလၢ ကီၢ်စဲၣ် တရူးကီၢ်မိၢ်ပှၢ်ပူၤလီၤ. အဂၤတခါန့ၣ်မ့ၢ်ဝဲဒၣ် ကျောက်ဖြူ ဒီးအဝဲဆှၢခီဖျိဝဲဒၣ်ကီၢ်ပယီၤခၢၣ်သး ဒီးဝဲန့ၣ်က့ၤလၢ ကီၢ်စံၣ်ပူၤန့ၣ်လီၤ. ပမ့ၢ်ကွၢ်လၢကီၢ်သူလ့ၤပူၤတခီမး, ခဲခဲအံၤန့ၣ် အဝဲသ့ၣ်တဲဝဲအသိး Belt and Road Initiative ကိးလၢ China Myanmar Thailand Myanmar Economic Corridor အဝဲန့ၣ် အစးတခါန့ၣ် အကိးလၢ Myanmar Yatai Shwekokko Special Economic Zone ပမ့ၢ်ကွၢ်လၢ ISP တၢ်ပာ်ဖျါပူၤန့ၣ် တနံၤညါအံၤပူၤလါ January န့ၣ် အဝဲပာ်ဖျါထီၣ်ဝဲဒၣ်, ပလံပသ့ၣ်ညါတ့ၢ်သ့အသိးလံ, ကဘီတပၤဟဲဒီး စိာ်လီၤဝဲလၢ သံလဝါ သန့, သံလဝါဆိပ်ကမ်း သံလဝါသန့ဒီး အဝဲကျဲတဖၣ်လၢတရံးသး လၢတီၣ်ထီၣ်ဝဲလဲၤတုၤလၢ Mandalay ဒီး Mandalay ဒီးဆှၢဝဲလၢကီၢ်စံၣ်ပူၤ, ဒီးအဂၤတခါန့ၣ် ဆှၢခီဖျိဝဲဒၣ်လၢ အဝဲ Asia Highway ဒီးလဲၤဝဲန့ၣ်လၢမဲဆီး, ဒီးလဲၤလၢဘီကီး, ဒီးအဝဲန့ၣ်ကျဲမိၢ်ပှၢ်, ကျဲမိၢ်ပှၢ်တခါန့ၣ် လဲၤတုၤလၢ လဲၤဘီကီးလဲၤတုၤလၢ Vietnam, ဒီးအဝဲသ့ၣ်ဆှၢကဒါက့ၤလၢ လဲၤမ့ၣ်အူ, ဒီးတုၤလၢကီၢ်စံၣ်ပူၤန့ၣ်လီၤ. ပမ့ၢ်ကွၢ်န့ၣ် ကဘီတဖၣ်န့ၣ် မ့ၢ်တ ကီၢ်စံၣ်န့ၣ် မ့ၢ်တသူဘၣ်ဖုး ကီၢ်ပယီၤလၢကဆှၢခီဖျိသိရ့ၣ်နီၣ်သိဘၣ်န့ၣ်, သိပီၣ်ကျိၤတဖၣ်မ့ၢ်တအိၣ်ဘၣ်န့ၣ်, အကဘၣ်လဲၤခီဖျိဒၣ် Malaysia အကိးလၢ Malacca Strait ဖဲန့ၣ်, Malacca Strait ဖဲန့ၣ် အမဲရကၤစိကမီၤဒိၣ်စိမး, မ့ၢ်တၢ်လၢ ထံကီၢ်တဘ့ၣ်တဘ့ၣ်န့ၣ် အဝဲသ့ၣ်သူၣ်လီၤဆီလီၤသးန့ၣ် အဝဲတၢ်ဆှၢထီၣ်ဆှၢလီၤတဖၣ်န့ၣ် မ့ၢ်ဝဲဒၣ်သွံၣ်ကျိၤတခါမး, ဒ်သိး တၢ်ဆှၢထီၣ်ဆှၢလီၤ တၢ်ပီးတၢ်လီတၢ်ဖိတၢ်လံၤတဖၣ်န့ၣ် ဘၣ်လဲၤခီဖျိဖဲဒီး အမဲရကၤသူၣ်လီၤဆီလီၤသးဖဲန့ၣ် အစိကမီၤဒိၣ်စိဘၣ်လံအဃိန့ၣ် အမဲရကၤမၤစၢၤဘၣ်စၢၤတၢ်လံၣ်ဃံးဃာ်လၢပျၢၤပျၢၤလံအဃိန့ၣ် တရူးန့ၣ်မ့ၢ်တၢ်ဘၣ်ယိၣ်ဘၣ်ဘှီလၢအဂီၢ် ကဘၣ်လဲၤခီဖျိတၢ်လီၤဝဲအံၤ ကတံၤကတူာ်ဘၣ်လၢအဂီၢ်အဃိန့ၣ် အဝဲလဲၤခီဖျိလိၤလိၤ ကီၢ်ပယီၤတလိၣ်အပျံၤဘၣ်ဝဲဘၣ်. နာ်က့န့ၣ် ကျဲဝဲန့ၣ် မ့ၢ်တၢ်လၢ လ့လိၤ ပှၤလ့လိၤအါကတၢၢ်လီၤ. ကဘီတပၤလ့လိၤအါကတၢၢ်ဒီး Singapore န့ၣ် လုၢ်အီၣ်သးသမူလၢ သန့ ကဘီသန့ဒီး တၢ်ကူလဲၣ်မၤကၤတၢ်ဖိတၢ်လံၤတဖၣ် တၢ်စိာ်ထီၣ်စိာ်လီၤ တၢ်ဆှၢထီၣ်ဆှၢလီၤ logistic တဖၣ်န့ၣ် မ့ၢ်တၢ်လုၢ်အီၣ်သးသမူဖးဒိၣ်တခါ ဒီးမ့ၢ်ကွၢ်လၢကီၢ်ဆံးန့ၣ် ပာ်ဖျါဝဲဒၣ်အဝဲသ့ၣ်လၢတရူးကျိာ်နီၤ, အဝဲလဲၤခီဖျိတၢ်လၢဖဲဖဲအံၤ လၢရွှေကုက္ကို ဒီးလဲၤခီဖျိတၢ်လၢဃိထၣ်, ဒီးလဲၤတုၤလၢ Africa ကီၢ်မနုၤ, Africa အမုၢ်ထီၣ်တဖၣ်ဒီးလဲၤခီဖျိတၢ် ဖဲဖဲအံၤ Suez, Suez ထံကျိ ဒီးလဲၤလၢ Europa, Europa တဖၣ်နီၤ. ဒီးအဝဲသ့ၣ်ပာ်ဝဲန့ၣ် ရခိုင် ရွှေကုက္ကို Special Economic Zone နီၤ, တၢ်ကူၣ်လဲၤမၤကၤ ကဝီၤလီၤဆီ အဝဲန့ၣ် UN န့ၣ်ဝဲမံၤ, ဒီးမတၤတဖၣ်အိၣ်လၢတၢ်လီၢ်ခံလဲၣ်, မတၤတဖၣ်မၤတၢ်ဝဲလဲၣ်. ပှၤလၢအမၤတၢ်တဖၣ်န့ၣ် တမ့ၢ်တရူးပဒိၣ်ဟဲမၤပကစၢ်ဘၣ်, မ့ၢ်ဝဲဒၣ်တရူးထံဖိကီၢ်ဖိတရူးတဖၣ်လၢအအိၣ်လၢထံဂၤကီၢ်ဂၤတဖၣ်ပာ်ဖှိၣ်ဒီးမၤသကိးတၢ်, ဒီး union အမံၤလၢ China Federation of Overseas Chinese Entrepreneur, တရူးလၢအဖျိးစိလၢတၢ်မၤကၤတဖၣ်လၢကီၢ်ဆံးအချၢတဖၣ်န့ၣ် စၢဖှိၣ်လိာ်သးဒီးမၤဝဲဒၣ် company ဖးဒိၣ်, ပနံာ်တၢ်ကၤဖးဒိၣ်လီၤ. ဒီးအဂၤတခါန့ၣ် All China Federation of Return Overseas Chinese, တရူးဖိထံဖိကီၢ်ဖိလၢအိၣ်လၢကီၢ်ချၢတဖၣ်ပာ်ဖှိၣ်သးဒီး မၤဒီးတၢ်ကူၣ်လဲၤမၤကၤဖးဒိၣ်ပာ်ဖှိၣ်လိာ်သး လၢပှၤ ဒ်သိးပှၤတကလုာ်အသိး, အဝဲသ့ၣ်မၤဝဲဒၣ် ဟံးန့ၢ် ပဒိၣ်ပပှၢ်ဒီးထုးထီၣ်န့ၢ်အကျိၣ်စ့, အဝဲသ့ၣ် ဘျၢလီၤ အဝဲဟံးဒီး လဲၤဟံးလိာ်ဟံးကျိၣ်စ့လၢပဒိၣ်ပပှၢ်အိၣ်ဒီး တရူးကီၢ်ဆံးမိၢ်ပှၢ်အိၣ်ဒီး အဝဲသ့ၣ် ဟးမၤဝဲဒၣ်တၢ်တိာ်ကျဲၤတခါတခါတခါ လၢခဲကနံၣ်န့ၣ် ပတဲဘၣ်ဃးဒီး ရခိုင် အဝဲန့ၣ် ပှၤလၢအတီခိၣ်ရိၣ်မဲဒၣ်န့ၣ် အမံၤလၢ ကရၢခိၣ်မံၤန့ၣ် ကိးဝဲလၢ တလဲဆံၣ် ဒီးပယူၢ်န့ၣ်မံၤလၢကၠီၤတလဲဆံၣ်, တရူးန့ၣ်မ့ၢ်မၤလိအကျိာ်န့ၣ် အဝဲယူၢ်န့ၣ်မံၤလၢတရူးကျိာ်, အဃိန့ၣ် ပတဲ တရူးဟဲဝဲန့ၣ်လၢပကီၢ်ပူၤ ပကီၢ်သူလ့ၤပူၤဒီး ပတၢ်ဟဲမၤတၢ်ဖံးတၢ်မၤအဃိန့ၣ် ပယူၢ်န့ၢ်ပှၤကညီကျိာ်လၢကၠီၤတလဲဆံၣ်. ကၠီၤတလဲဆံၣ်န့ၣ် အဝဲသ့ၣ်အိၣ်ဒီးတၢ်ကရၢကရိ All China Federation of Return Overseas Chinese ပှၤလၢအိၣ်လၢကီၢ်ချၢတဖၣ်ဟဲက့ၤ ပာ်ဖှိၣ်သးဒီးအဝဲသ့ၣ်မၤကရၢတၢ်ကရၢကရိတဖၣ်အံၤ, ဒီးမ့ၢ်ကွၢ်လၢဖဲတၢ်ဂီၤပူၤန့ၣ် အဝဲအိၣ်ဒၣ် ကၠီၤတၢ်အဲၣ်တီဒီးကၠီၤတလဲဆံၣ် မၤတၢ်လံာ်ဃံးဃာ် လၢကတ့ထီၣ်ဘှီထီၣ်ဝဲဒၣ်တၢ်သူၣ်ထီၣ် ကတ့ထီၣ်ဝဲဒၣ်တၢ်တိာ်ကျဲၤဖးဒိၣ်ဝဲလၢ ကီၢ်သူလ့ၤ ရွှေကုက္ကိုတၢ်လီၢ်လီၤ. ကိးလၢ ရခိုင် ရွှေကုက္ကို မုၢ်ကျိၤဝဲၤကွာ်ဟီၣ်ကဝီၤ, ပမ့ၢ်ကွၢ်လၢပှၤဖံးတၢ်မၤတၢ်န့ၣ် ပှၤတမၤကြီမၤကြၢးဘၣ်, ပှၤရဲၣ်လီၤကျဲၤလီၤ ပှၤထိၣ်ဂၤဒွးဂၤ ပှၤရဲၣ်လီၤဃာ် ကျဲၤလီၤဃာ်ဒီးဝံၤလၢာ်လံ, အဝဲကမၤဝဲဒ်လဲၣ် ကတ့ဝဲဒ်လဲၣ် ဒီးကိးန့ၢ်ဝဲမံၤဒ်လဲၣ်. အဝဲန့ၣ်တမ့ၢ်တၢ်တိာ်ကျဲၤဆံးဆံးဖိတခါဘၣ်, အကိးဝဲလၢ flagship program, flagship န့ၣ် ပှၤကညီကျိာ်ပကတဲလၢ တၢ်တိာ်ကျဲၤလၢတၢ်ရဲၣ်တၢ်ကျဲၤလၢအလဲၤလၢညါ, ဒီးပှၤဂၤန့ၣ် တၢ်တိာ်ကျဲၤဝဲမ့ၢ်ကဲထီၣ် တၢ်ဖံးတၢ်မၤဝဲအံၤမ့ၢ်အီၣ်ဘၣ် မ့ၢ်ကဲထီၣ်လိၣ်ထီၣ်န့ၣ် ပှၤဂၤကကဲထီၣ်ဒီးပိာ်အခံ, ပှၤကလူၤပိာ်အခံန့ၣ် တၢ်တိာ်ကျဲၤဂၤတဖၣ်ကပိာ်ထွဲအါထီၣ်အါထီၣ်, တၢ်ဝဲန့ၣ်မ့ၢ်အဆိကတၢၢ်တခါလၢအဝဲသ့ၣ်မၤဝဲဒီး တရူး ဟဲဝဲနုာ်လီၤလၢပလီၢ်ပကီၢ် တၢ်တဂၢၢ်တကျၢၤဘၣ်ဒီး ဟံးန့ၢ်ဝဲတၢ်ခွဲးတၢ်ယာ်ဒီး ဟဲဝဲနုာ်ဝဲလၢတၢ်တသိၣ်တၢ်သီတအိၣ်အါလီၤ, အဝဲသ့ၣ်ဟဲနုာ်လီၤသီလိာ်သး အါတက့ၢ်န့ၣ် လၢရခိုင် ရွှေကုက္ကိုတၢ်လီၢ်န့ၣ် ပသ့ၣ်ညါအီၤလၢ တၢ်တၤကျိၣ်တၤစ့လီၤ. ဒီးတၢ်မၤ ဒီး scam တၢ်မၤ scam ပှၤလံၣ်အီၣ်လီအီၣ်တၢ်လီၤ, ပှၤဆါအီၣ်လီၤပှၤ တၢ်မုာ်ဖံးမုာ်ညၣ်လီၤ. နာ်က့န့ၣ် တမ့ၢ်လၢ တၢ်ဝဲန့ၣ်တမ့ၢ်တရူးပဒိၣ်ဟဲမၤလိၤလိၤဘၣ်, မ့ၢ်ဒၣ်ပှၤလၢတၢ်ဖးဖီတဖၣ်မၤဝဲဒီးဟံးလိာ်ကျိၣ်စ့လၢပဒိၣ်အိၣ် ဒီးပှၤလၢနီၢ်တဂၤစုာ်စုာ်အတၢ်မၤလီၤ. အဝဲန့ၣ် ပမ့ၢ်တဲသကိးဒီးတရူးန့ၣ် သ့ၣ်ညါဝဲဒၣ် တၢ်ဝဲတမ့ၢ်တရူးပဒိၣ်တၢ်မၤဘၣ်. တၢ်လၢတၢ်တၤကျိၣ်တၤစ့န့ၣ် လၢတရူးကီၢ်ပူၤန့ၣ် အဝဲတဖိးသဲစးဘၣ်. အဃိန့ၣ် တရူးပဒိၣ်န့ၣ် မ့ၢ်သ့ၣ်ညါဒၣ်လဲာ် တမ့ၢ်တပာ်သ့ၣ်ညါသးဘၣ်ဒီး အဝဲသ့ၣ်ဟးဘျၢလီၤ တၢ်တိာ်ကျဲၤတဖၣ် တၢ်ဖံးတၢ်မၤတဖၣ် ဒီးဘၣ်မနုၤအဃိလၢပှၤလဲၤဘၣ်မၤလၢ casino တဖၣ် တၢ်တၤကျိၣ်တၤစ့တဖၣ်လဲၣ်. တၢ်လၢတၢ်တၤကျိၣ်တၤစ့န့ၣ် အတထုးထီၣ်တၢ်လုၢ်ပှ့ၤနီတမံၤဘၣ်, economic value မး, တၢ်မုၢ်ကျိၤဝဲၤကွာ်အဘျုးဖှိၣ်တဟဲထီၣ်နီတမံၤဘၣ်, အိၣ်ဒၣ်လၢပှၤဟံးကျိၣ် ပှၤဂၤစ့ဒီးဟဲက့ၤတုၤလၢနအိၣ် နစ့လဲၤတုၤပှၤဂၤအိၣ်ယါန့ၣ်လီၤ, တကဲဘျုးတၢ်နီတမံၤဘၣ်. တၢ်ဖံးတၢ်မၤဒ်သိးတၢ်ထုးထီၣ် စဲးဖီကၤအပီလီ မ့တမ့ၢ်တၢ်ထုးထီၣ်ဝဲဒၣ် တၢ်ကံးညာ် textile တဖၣ်နီၤ, တၢ်ဆါစၢ်ဆ့ကၤတဖၣ်န့ၣ် အဝဲမ့ၢ်ဝဲဒၣ်ထုးထီၣ်တၢ်အလုၢ်အပှ့ၤနီၢ်ကီၢ်, အိၣ်ဒီး economic value မုၢ်ကျိၤဝဲၤကွာ်အလုၢ်အပှ့ၤအိၣ်. ဘၣ်ဆၣ်သနာ်က့ တၢ်ဖံးတၢ်မၤန့ၣ် အဝဲကီတံာ်တာ်မး, နကဘၣ်တ့ဒီးစဲးဖီကၤ နဘၣ်ဃုပှၤကညီလၢကဘၣ်ဟဲဆါတၢ်, ဝံၤဒီးနဘၣ်ဃုဒီးပှၤလၢကပှ့ၤနဆ့ကၤ နဘၣ်ဆှၢဒီးလၢကီၢ်ချၢ, နဘၣ်ပှၤနဘၣ်ဃု, နဘၣ်လဲၤပြၢဒီးပှၤဂၤ ပှၤကပှ့ၤတၢ်တပှ့ၤတၢ်န့ၣ် ပှၤမ့ၢ်တပှ့ၤနကဆူဒီးအဃိသတးန့ၣ် အဝဲသ့ၣ်ဟးမၤညီတၢ်လီၤ. ဒီးကန့ၢ်ညီစ့ၢ်ကီးဒီး အဝဲသ့ၣ်ဟးဟံးလိာ်စ့ၢ်ကီးဒီးတ့လၢညီဝဲဒီး casino န့ၣ် တမ့ၢ်လၢအထုးထီၣ်တၢ်နီတမံၤဘၣ်, တမ့ၢ်လၢ အလုၢ်အပှ့ၤနီတမံၤဘၣ်, အိၣ်ဒၣ်လၢတၢ်တၤကျိၣ်တၢ်စ့ဒီး နဟံးနစ့လၢတယုၢ် ယစ့လၢတနအိၣ်ဒီး အိၣ်ဒၣ်တၢ်လၢအဂီၢ်ကလီကွံာ်လီၤ. ဒီးလၢတၢ်ဝဲန့ၣ်လၢတၢ်ဂီၤပူၤနီၤ အိၣ်လၢသူမှဲကျိကပၤ လၢကိးလၢ Karen State ပူၤလီၤ. အဝဲသ့ၣ် ဟံးဝဲတၢ်လီၢ်ဝဲန့ၣ် အဒွးယါလဲၣ်န့ၣ် အဘူးဒီးမဲဆီး, အဘူးဒီး ကၠီၣ်တဲၣ်ကီၢ်မဲဆီးပူၤအဃိန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ရွှေကုက္ကို, ဒီးအဝဲန့ၣ်မဲဆီး အိၣ်ဒီးကီၢ်စၢၢ်ခံခါဘူးလိာ်သး, ဒီးဖဲဖဲန့ၣ်မ့ၢ် မြဝတီ နီၤ. ဘၣ်မနုၤအဃိအဝဲသ့ၣ်တဲလၢမဲဆီးလဲၣ်န့ၣ် မဲဆီးန့ၣ်အိၣ်ဒီးကဘီယူၤပျီ, ကဘီယူၤပျီ, ဒီးအဝဲ ရွှေကုက္ကို န့ၣ် အိၣ်ဒၣ် 15 kilometer လီၤ. အဃိသတးန့ၣ် အဝဲသ့ၣ်အဂီၢ်န့ၣ် ဘူးလဲၤသကိးက့ၤသကိး မ့ၢ်ဘၣ်လဲၤတၢ်ညီ, လၢကီၢ်ပယီၤ ဘၣ်မနုၤလၢဘၣ်လဲၤမၤကီၢ်ပယီၤလဲၣ် ကၠီၣ်တဲၣ်ပူၤန့ၣ် တၢ်သိၣ်တၢ်သီဃံး သဲစးတၢ်သိၣ်တၢ်သီအိၣ်ဖဲအကြၢးအဃိန့ၣ် လၢကီၢ်သူလ့ၤပူၤ ကီၢ်ပယီၤပူၤတဖၣ်ပူၤန့ၣ် တၢ်သိၣ်တၢ်သီတအိၣ် တၢ်သဲစးတဖၣ် တဂၢၢ်တကျၢၤ တၢ်မၤဖဲကတိၤပှၤဖီၣ်စုကဝဲၤဂၤဒူၣ်ဂၤဒူၣ်အဃိသတးန့ၣ် တၢ်ဟဲနုာ်လီၤမၤတၢ် ဖဲသးဒီးညီဝဲလၢအဝဲသ့ၣ်အဂီၢ် အဝဲသ့ၣ် ရဲၣ်လီၤကျဲၤလီၤဝဲဒၣ်လၢ ရွှေကုက္ကို န့ၣ် ကမၤဝဲဒ်လဲၣ်ဒ်လဲၣ် ရဲၣ်လီၤဃာ်ဝဲ, ဒီးပှၤဆဲးလီၤစုမုၢ်ကျၢၤဝဲလၢကလီၤဝါကျိာ်နီၤ အဝဲသ့ၣ်ဆဲးလီၤစုမုၢ်ကျၢၤ ဆဲးလီၤဃာ်လံာ်ဃံးဃာ်ဝဲ Yatai International Holding Group ဆဲးလီၤဃာ်စုမုၢ်ကျၢၤလၢပယီၤကျိာ်န့ၣ် ပမ့ၢ်ကွၢ်န့ၣ် အဘျၢလီၤတၢ်န့ၣ် ပာ်ဝဲဒၣ်နံၣ် 30 အဝဲသ့ၣ် ဆူကၠီၣ်တဲၣ်တရူးအစုပူၤနီၤ တၢ်လီၢ်ဝဲအံၤန့ၣ် တၢ်လီၢ်ဝဲအံၤခဲလၢာ်န့ၣ် တမ့ၢ်တၢ်လီၢ်ကမၤဝဲတခါဘၣ် ဆိကမိၣ်ဃာ်ဒၣ်ကလုာ်ကလုာ်, ဆိကမိၣ်ဒၣ်ကမၤဝဲဒၣ် computer စဲးဖီကၤ တၢ်မၤလိကဝီၤ technology industry zone ဒီးတၢ်လဲၤမုၢ်လဲၤဟါ လဲၤဟးလိာ်ကွဲအလီၢ်, ဒီးတၢ်သူၣ်ဖှံသးညီတၢ်ဟးလိာ်ကွဲအလီၢ်စ့ၢ်ကီး အိၣ်ဃုာ်ဒီး တၢ်သူၣ်တၢ်ဖျးအလီၢ်စ့ၢ်ကီး ဒီးအဝဲသ့ၣ် မုၢ်လၢ်မံမီၢ်ဝဲဒီး တဲဃံတဲလၤ တဲဒွဲဝဲမး ဖဲန့ၣ်လၢ ကမ့ၢ်ဝဲဒၣ်ဆူညါကီၢ်ပယီၤအ Silicon Valley, ကမ့ၢ်ဝဲဒၣ် Silicon တၢ်လၢ Silicon Valley န့ၣ် ပှၤထုးဒီး computer အတၢ်သ့ၣ်ညါနၢ်ပၢၢ် အသးကံၢ်ယါန့ၣ်မး ပမ့ၢ်ကွၢ်က့ၤန့ၣ် တရူးန့ၣ် ဆိကမိၣ်မံမီၢ်တၢ်လၢပကီၢ်သူလ့ၤပူၤ အါတက့ၢ် ပမ့ၢ်တဲကီၢ်သူလ့ၤပူၤ ပကဆိကမိၣ်မံမီၢ်တၢ်အနံၣ် 10 အနံၣ် 20 ဒ်လဲၣ်န့ၣ် ပဆိကမိၣ်လၢပှၤမံမီၢ်တၢ်မနုၤလဲၣ် ဟးတဲ တၢ်ဘၣ်ဃူဘၣ်ဃး ပဘၣ်ဃ့ၢ်မှံဟးဖျိး ပအီၣ်မ့ၤဂီၤ ပအီၣ်မ့ၤချီ ပဘၣ်ဃ့ၢ်ဒီးကဘီယူၤ ပဘၣ်ပျံၤတၢ်ဖုးတၢ် ပဟးတဲတၢ်လၢတၢ်မံမီၢ်တဖၣ်န့ၣ် ပကသူၣ်ထီၣ်ကီၢ်သူလ့ၤလၢထံကီၢ်လၢလဲၤထီၣ်လဲၤထီမနုၤန့ၣ် ယမ့ၢ်တဲတၢ်မံမီၢ်တဖၣ်န့ၣ် အဆိကမိၣ်လၢတမ့ၢ်တၢ် ဘၣ်ဆၣ်ပမ့ၢ်ကွၢ်န့ၣ် ပှၤဂၤန့ၣ် ပတမံမီၢ်ဘၣ်အဃိန့ၣ် ပှၤဂၤမံမီၢ်လံလၢန့ၣ် ပှၤဟဲဝီၤသီလိာ်သးဒီးဆိကမိၣ်ဝဲလၢကပာ်ဝဲဒၣ်လၢ ပကီၢ်သူလ့ၤန့ၣ် ကပာ်ဝဲလၢ အတၢ်လီၢ်န့ၣ် ကဟဲကီၢ်န့ၣ် ကဟံးန့ၢ်ဝဲဒၣ်ကသူၣ်လီၤဝဲဒၣ် အဝဲကပာ်လၢ Future Myanmar Silicon Valley ဒၣ်လဲာ်လံလီၤ. ဆူညါကီၢ်ပယီၤ Silicon Valley အဝဲသ့ၣ်ဟဲဝီၤလီၤသီလိာ်သး တဲဂ့ၤတဲဒွဲ တဲဃံတဲလၤဝဲဒၣ် အဃိန့ၣ် ပထံပကီၢ်န့ၣ် ပမ့ၢ်တမံမီၢ်န့ၣ် ပှၤကဟဲမံမီၢ်န့ၣ် ပှၤဒီးပှၤကဟးတ့ဒီး ပှၤကဟံးအီၣ်ဒီး ပှၤကအီၣ်ဒီး ပှၤကက့ၤလီၤ. ပှၤကမၤဂီၢ်မၤဂီၤဒီး ပှၤကဘၣ်ဒိဘၣ်ထံးက့ၤတၢ် ပှၤလၢအမ့ၢ်အကစၢ် ပှၤလၢအဟီၣ်ခိၣ်ကစၢ်လၢအမ့ၢ်ဝဲဒၣ်ကီၢ်သူလ့ၤအထံဖိကီၢ်ဖိတဖၣ်န့ၣ် တန့ၢ်ဘျုးန့ၢ်ဖှိၣ်ဘၣ်ဒီး ပှၤကက့ၤန့ၣ် ပှၤဂၤကန့ၢ်ဘၣ်က့ၤလီၤ. ပကီၢ်န့ၣ်ကဲထီၣ်ပှၤကီၢ်သ့ တမ့ၢ်လၢပတမံမီၢ်ဆိကမိၣ်ဘၣ်အဃိန့ၣ် တၢ်ဒုးတၢ်ယၤခါတလဲၣ်န့ၣ် ပဆိကမိၣ်သ့ ပမံမီၢ်သ့ ပကရၢကရိပာ်ဒ်လဲၣ် ပအဲၣ်ဒိးသူၣ်ထီၣ်က့ၤ ပဒုးတၢ်န့ၣ်တၢ်မနုၤအဂီၢ်လဲၣ် ပအဲၣ်ဒိးသူၣ်ထီၣ်ထံကီၢ်ဒ်လဲၣ် ပအဲၣ်ဒိးထံကီၢ်လဲၤထီၣ်လဲၤထီဒ်လဲၣ်န့ၣ် ပကရၢဆိကမိၣ်မံမီၢ်ဃာ်လၢပဒုးတၢ်ခါတလဲၣ်လီၤ. ဒီးအဝဲသ့ၣ်ဆိကမိၣ်ဝဲဒၣ်လၢ အဝဲ ခိၣ်ဃၢၤန့ဆၢၣ် တၢ်လဲၤတဟးလိာ်ကသုၣ်ကသီ wildlife park လၢ တၢ်ဖိတၢ်လံၤ ဆၣ်ဖိကီၢ်ဖိ မံခိၣ်သိၣ်လၣ် ဆၣ်ဖိကီၢ်ဖိတဖၣ် ကလဲၤဟးကသုၣ်ကသီဝဲလီၤ. အနီၢ်နီၢ်န့ၣ် ပပှၤကညီတဖၣ် ပတ့ထီၣ် ဖီကြၢးတဖၣ်ဝံၤလံ သ့ၣ်ပှၢ်ဖီကြၢးတဖၣ်ဝံၤလံ နာ်က့အဝဲသ့ၣ်တဖၣ်န့ၣ် ကွၢ်နီၣ်ဃာ်ဝဲဒၣ် အဃိသတးန့ၣ် မ့ၢ်တၢ်လၢပကြၢးသ့ၣ်ညါထွဲ ဒီးအဝဲသ့ၣ်ဆိကမိၣ်ဒီး လၢကီၢ်သူလ့ၤပူၤန့ၣ် မ့ၢ်ဝဲဒၣ် မူခိၣ်ထံအါ သ့ၣ်ဒိၣ်ဝၣ်ဒိၣ် သ့ၣ်တိာ်ပှၤတီၢ် တၢ်ဝဲန့ၣ် ဟီၣ်ခိၣ်န့ၣ် တၢ်တအိၣ်ဂ့ၤစ့ၢ်ဘၣ်. တရူးကီၢ်ပူၤဒၣ်လဲာ် သ့ၣ်တိာ်ပှၤတီၢ်တအိၣ်ဘၣ်ဂ့ၤစ့ၢ်န့ၣ် အဝဲသ့ၣ်ကွၢ်ဝဲဒၣ် ဟီၣ်ခိၣ်ဒီတဘ့ၣ်ကွၢ်ဝဲဒၣ်ကီၢ်သူလ့ၤဒီးအထးခိၣ်စူၤမး လၢဘၣ်ဃးသ့ၣ်ပှၢ်တဖၣ်မ့ၢ်ဂ့ၤ သ့ၣ်တၢ်မုၢ်တၢ်ဘိတဖၣ် ထံနိဆၣ်ဖိကီၢ်ဖိတဖၣ်န့ၣ် မ့ၢ်ဝဲဒၣ်ကွၢ်ဝဲတၢ်ဃံတၢ်လၤဖးဒိၣ်လၢအဂီၢ် ဒီးပှၤကိးဂၤဒဲးအဲၣ်ဒိးဟဲအီနုာ်ဟံးနုာ်လီၤ. ပမ့ၢ်တဆိကမိၣ်ဆိဒီဆိန့ၣ် ကကဲထီၣ်ဝဲတၢ်ဂ့ၢ်ကီလၢပဂီၢ်ဆူညါလီၤ. အဝဲအံၤမ့ၢ်ဝဲဒၣ်အခိၣ်ကျၢၢ်တဂၤ အဝဲပှၤမၤတၢ်တဂၤ Yatai International Holding Group အခိၣ် ဒီးလၢအဝဲသ့ၣ်လီၢ်ခံန့ၣ် အိၣ်ဃုာ်ဒီးပှၤလၢ ပှၤလီၢ်လံၤတဖၣ်မး, ပှၤလၢအဃုသ့ၣ်ညါတၢ် အဝဲသ့ၣ်ခဲအံၤ ပှၤလၢပၢဆှၢတၢ်န့ၣ်မ့ၢ်ဝဲဒၣ် National Development Reform Commission, commission တဖုလၢအဝဲသ့ၣ် ပၢဆှၢရဲၣ်ကျဲၤဝဲတၢ်ဖံးတၢ်မၤဝဲအံၤ, ဒီးလၢလီၢ်ခံအိၣ်စ့ၢ်ကီး ပှၤလၢအဃိထံသ့ၣ်ညါတၢ် ပှၤကူၣ်သ့ကူၣ်ဘၣ်တဖၣ် လၢကိးလၢ think tank တဖၣ်န့ၣ်အိၣ်ဝဲစ့ၢ်ကီး, အဝဲသ့ၣ်မ့ၢ်ပှၤလၢတရူး think tank တဖၣ်လၢဆိကမိၣ်ဆိကမးလၢထံကီၢ် ပကသူၣ်ထီၣ်ဒ်လဲၣ် ပှၤထံပှၤကီၢ်န့ၣ် ပဘၣ်လဲၤဝီၤန့ၣ်သိလီၤပသးဒ်လဲၣ်, ပကဘၣ်မၤတၢ်ဒ်လဲၣ်, ပကဟံးန့ၢ်တၢ်ဘျုးဒ်လဲၣ်, အဝဲသ့ၣ်ဆိကမိၣ်ဝဲရဲၣ်ကျဲၤဝဲဒီးအဝဲသ့ၣ် ပှၤတဂၤအံၤမ့ၢ်ဒၣ်ခိၣ်နူာ်လၢပှၤတၢ်တိာ်ကျဲၤတဖၣ်အလီၢ်ခံနီၤ. အဝဲ 2017 အဝဲသ့ၣ် ကဟူးဝဲ ဖီၣ်လီၤစုမၤသကိးတၢ်န့ၣ် အဝဲသ့ၣ်ပာ်ဝဲဒၣ်လၢ China Myanmar Economic Corridor ကျဲမုၢ်ဒိၣ်လၢ မုၢ်ကျိၤဝဲၤကွာ် ကျဲမုၢ်ဒိၣ်လၢတရူးကီၢ်စံၣ်ဒီး ကီၢ်ပယီၤပူၤ အဝဲသ့ၣ်မၤဒၣ်တၢ် တၢ်ဘၣ်သးလံာ်ဃံးဃာ် အဝဲသ့ၣ်ဆဲးလီၤဝဲဒၣ်စုမုၢ်ကျၢၤ တၢ်ဘၣ်သးလံာ်ဃံးဃာ် အိၣ်ဝဲဒၣ် ဒီး ခူခိၣ်ထံကျါကျဲမုၢ်ဒိၣ်တဘိအံၤန့ၣ် ကီၢ်စံၣ်ရၤလီၤသးဟီၣ်ကဒီတဘ့ၣ်, ပမ့ၢ်ကွၢ်န့ၣ် တၢ်လၢခီဆၢက့ၤအီၤတအိၣ်ဝဲ, အဝဲတၢ်ဂ့ၢ်ကီပၢၢ်ထီၣ်လၢ ဒ်သိး Sri Lanka အပူၤန့ၣ် အဝဲသ့ၣ် ထံကီၢ်ပဒိၣ်ဒီတဘ့ၣ် ဒ်ကမၤထီၣ်လၢအကကွဲၢ်လၢအကထိလၢ 50 ဘျဲၣ်ဒီး အဝဲသ့ၣ်ဘၣ်ဆါလီၤ ဟ့ၣ်က့ၤစ့တန့ၢ်ဘၣ်ဒီး ဘၣ်ဟ့ၣ်က့ၤဝဲဒၣ် သန့တဖၣ် ဘၣ်ဟ့ၣ်က့ၤလၢတရူးကီၢ် အဃိန့ၣ်ဘၣ်ဒိဝဲဒၣ်ထံကီၢ် အတၢ် အစိကမီၤမး ထံကီၢ်န့ၣ်တဘ့ၣ်န့ၣ် အိၣ်ဒီးကြၢးအစိကမီၤပှဲၤတုၤ မ့ၢ်လၢ ဟ့ၣ်က့ၤတရူးစ့တန့ၢ်လၢၤဘၣ်အဃိသတးဒီး အဝဲသ့ၣ် ဘၣ်ဟ့ၣ်လီၤကွံာ်ဒၣ် အသန့တဖၣ် အတၢ်ပၢတၢ်ပြးတဆံးတက့ၢ်ဟီ အလီၢ်ကဝီၤတဖၣ် လၢတရူးစုပူၤ အဝဲလီၤ အတၢ်အစိကမီၤပှဲၤတုၤလီၤမၢ်ကွံာ်မး ကိးလၢ sovereignty ဘၣ်ဒိဘၣ်ထံးဝဲဒၣ် လၢ အဝဲ Cambodia ပူၤမ့ၢ်ဂ့ၤလၢ မ့ၢ်ကွၢ်လၢ Sri Lanka အကီၢ်ပူၤမ့ၢ်ဂ့ၤ မ့ၢ်တၢ်ဂ့ၢ်ဖးဒိၣ်တခါလၢအပူၤကွံာ်တနံၣ်ကဲထီၣ်သး ဒီးလၢ ကီၢ်မုၢ်နုာ်တဖၣ်စ့ၢ်ကီး မၤသကိးဒီး တၢ်ဝဲအခီၣ်ထံးန့ၣ်ထံၣ်ဝဲလၢအဂ့ၤလီၤ. နာ်က့န့ၣ်လၢခံန့ၣ် အဝဲ G7 မး G7 န့ၣ်မ့ၢ် Group of Seven ထံကီၢ်နွံဘ့ၣ် လၢအဖျိစိ နွံဘ့ၣ်န့ၣ်မ့ၢ်ဝဲမ့ၢ်ဒၣ် US, Canada, ကလၤဝါကီၢ်, UK, France, Italy, Germany ဒီး Japan ကီၢ်နွံဘ့ၣ်ပာ်ဖှိၣ်ဒီး အဝဲသ့ၣ်ကိး G7 ဒီး အဝဲသ့ၣ်ခီဆၢဝဲဒၣ်တရူးကီၢ်မိၢ်ပှၢ်အတၢ်တိာ်ကျဲၤဖးဒိၣ်ဝဲအံၤ ကိးဝဲလၢ B3W မး B3W န့ၣ် ကိးလၢ Build Back Better World အဝဲသ့ၣ်တဲဝဲန့ၣ် အိၣ်ဒၣ်လၢ အဲၣ်ဒိးခီဆၢက့ၤတရူးလၢမၤဝဲဒၣ်န့ၣ် တဖျါလၢ တၢ်ကူၣ်သ့ပာ်တန့ၢ်ညါဘၣ် အိၣ်ဒၣ်လၢခီစကွၢ်တရူးတန့ၢ်ဘၣ်ဒီး ပျံၤဝဲတရူးဒီးဘၣ်ယိၣ်ဒီး ခီဆၢဝဲလီၤ. တိာ်ပာ်ဝဲလၢ ကမၤဖှိၣ်ဝဲန့ၣ်စ့ တၢ်ဘျၢလီၤစ့ကန့ၢ်ဒၣ် အကကွဲၢ် 40 ဘျဲၣ် လၢဖဲ 2020 တီၢ်ပူၤန့ၣ် ဘၣ်ဆၣ်နာ်က့န့ၣ် တၢ်တကဲထီၣ်လိၣ်ထီၣ်ထဲန့ၣ်ညါဘၣ် အဃိသတးတဲဝဲလီၤ. ခီဆၢဝဲတရူးလီၤ. ဒီးလၢ အဝဲ G7 Build Back Better World B3W န့ၣ် အဝဲသ့ၣ်တဲမနုၤလဲၣ်. အဝဲသ့ၣ်တဲဝဲလၢ အဝဲသ့ၣ်ကီၢ်မုၢ်နုာ် အတဲ တဲဂ့ၤတဲလါ အဝဲသ့ၣ်သနူအတၢ်ဆဲးလၤအိၣ်အသိးကွဲး transparency တၢ်မၤလၢပှၤအဂၤသ့ၣ်ညါထွဲသ့ တရူးကီၢ်တၢ်ဖံးတၢ်မၤန့ၣ် ပှၤတသ့ၣ်ညါထွဲဘၣ်ခဲလၢာ်အဃိန့ၣ် good governance တၢ်ပၢတၢ်ပြးလၢအဂ့ၤ တၢ်ပၢတၢ်ပြးလၢခိၣ်ပာ်လၢ်ဆိၣ်ကၢဝဲ မၤတၢ်ပၢတၢ်ပြးလၢအကဆှီအတီအကဲဘျုးလၢပှၤကမျၢၢ်အဂီၢ်နီၤ ဒီး environment တၢ်ပာ်ကဲခိၣ်ဃၢၤန့ဆၢၣ်တဘျီဃီန့ၣ် တရူးန့ၣ် လဲၤတ့ကျဲလၢ Asia ကီၢ်မုၢ်နုာ်ပူၤန့ၣ် လဲၤတ့ကျဲ လဲၤတ့တိၤတဘိ ရၤလီၤကွံာ်တၢ်ဂာ်တလီတဖၣ်လၢထံကျါဒီးထံကျဲဒီတဘိန့ၣ် အဝဲဒ့ၣ်ဝဲညၣ်ဖိလီၤမၢ်လၢကၠီ တၢ်မ့ၢ်တၢ်မ့ၢ်တၢ်မ့ၢ်တၢ်မၤ ဆၣ်ဖိကီၢ်ဖိတဖၣ်န့ၣ် သံကွံာ်လၢာ်စီၤထံ ထံဖိကျိန့ၣ် ဟးဂူာ်ဟးဂီၤဝဲ အဃိသတးန့ၣ် အဝဲကီၢ်မုၢ်နုာ်တဖၣ်ဒီး အဲၣ်ဒိးလၢပာ်ကဲ environment အဝဲသ့ၣ်ကစၢ်ဒုး မ့ၢ်ပာ်ကဲတလဲၤသ့ၣ်ညါဘၣ် နာ်က့အဝဲသ့ၣ် တဲထီၣ်ဖျါဝဲထဲန့ၣ် ကဘၣ်ပာ်ကဲခိၣ်ဃၢၤန့ဆၢၣ် အဝဲသ့ၣ်လၢအဝဲသ့ၣ် B3W ပူၤန့ၣ် transparency, good governance တၢ်ပၢတၢ်ပြးလၢအကဆှီအတီ ဒီးတၢ်ပာ်ကဲခိၣ်ဃၢၤန့ဆၢၣ်န့ၣ်လီၤ. ဒီးပမ့ၢ်ကွၢ်လၢခဲကဲအံၤ တၢ်ကစုကစဲအဒိၣ်ကတၢၢ်တဂၤတကျါန့ၣ် Italy နီၤ Italy မ့ၢ်ကပာ်ဃုာ်ဒီးလၢ G7 မူန့ၣ် အဝဲသ့ၣ် အခီၣ်ထံးန့ၣ်တူၢ်လိာ် သးခုတူၢ်လိာ်ဘၣ်တရူးတၢ်ဟဲဘျၢလီၤ. ဘၣ်ဆၣ်သနာ်က့န့ၣ် အပူၤကွံာ်တနံၤန့ၣ် အဝဲသ့ၣ်တဲဝဲလၢ ဖဲ 2024 န့ၣ် နံၣ်ပှဲၤထီၣ်လၢအဝဲသ့ၣ်ကဘၣ်မၤသီထီၣ်က့ၤအလံာ်ဃံးဃာ် ယဲၢ်နံၣ်တဘျီမး နာ်က့ထံၣ်ဝဲလၢ တၢ်မၤဝဲဒၣ် တဂ့ၤကဲဘျုးထဲန့ၣ်ညါဘၣ်အဃိဒီး အဝဲသ့ၣ်ကပာ်ပတုာ်ဝဲန့ၣ်လီၤ. မ့မ့ၢ်တဲဒုး ပှဲၤလီၤမးနီၤ တၢ်မၤလိတဘျီညါအံၤ လၢ ခူခိၣ်ထံကျါကျဲမုၢ်ဒိၣ် တၢ်တိာ်ကျဲၤဖးဒိၣ် အဝဲအံၤလၢကီၢ်စံၣ်မၤဝဲဒၣ် ဒီး ဒီးပမ့ၢ်ဃုထံသ့ၣ်ညါအါထီၣ်န့ၣ် အိၣ်အါမး, ပမ့ၢ်ကွၢ်လၢ internet ပူၤန့ၣ် ပဃုသ့ၣ်ညါ ပှၤကွဲးအဂ့ၢ်အိၣ်အါမး, ပှၤမၤလိအဂ့ၢ်အိၣ်အါမး, တၢ်တဲအဂ့ၢ်အိၣ်အါမး, ဒီးဘၣ်ထွဲဘၣ်ဃးဒီးဒ်လဲၣ်, ထံကီၢ်တဘ့ၣ်န့ၣ် သူၣ်လီၤသးဒီးအဝဲရၤလီၤစိကမီၤဒ်လဲၣ်, တၢ်ဝဲန့ၣ် ပမ့ၢ်မၤလိက့ၤလၢအပူၤကွံာ်တၢ်မၤလိတခါဘၣ်ဃးလၢပှၤအၢအိၣ်ဒီးသကိး ပှၤဂ့ၢ်အိၣ်ဒီးသကိးန့ၣ် ကိးမုၢ်နုာ်လီၤ. ဒ်သိးအမဲရကၤန့ၣ် တၢ်ဘၣ်ယိၣ်အိၣ်လၢ ကီၢ်ဆံးတၢ်ဒိၣ်ထီၣ်ထီထီၣ် မၤသကိးတၢ် ကူၣ်လဲၤမၤသကိးသကိးဘၣ်ဆၣ်ဒီးတၢ်အိၣ်ဒီးတၢ်ဘၣ်ယိၣ် အိၣ်ဒီးတၢ်ပြၢလိာ်သး ကီၢ်ဆံးစ့ၢ်ကီး အဝဲဒိၣ်ထီၣ်ပှၢ်ထီၣ်မးတက့ၢ် စိကမီၤစ့ၢ်ကီး ဃုလီၤရၤလီၤဝဲဒၣ် ဘၣ်ဆၣ်အိၣ်ဒီးတၢ်ဘၣ်ယိၣ်တၢ်ပျံၤစ့ၢ်ကီး လၢ recommendation တၢ်လၢပကြၢးမၤမနုၤလဲၣ် အါတက့ၢ်န့ၣ် ပမ့ၢ်ဟ့ၣ်တၢ်သ့ၣ်ညါနၢ်ပၢၢ်တခါခါန့ၣ် ပှၤသံကွၢ်ဘၣ် ပကြၢးမၤမနုၤလဲၣ်. လၢယအိၣ်တပၤဒ်န့ၣ် recommendation န့ၣ် ယကစံး တၢ်လၢဒီတကါန့ၣ် ပတလူၤပြၢကျီအ့ၣ်လိာ်သးဒီးဘၣ်. ပမ့ၢ်ကွၢ်လၢ တၢ်တဲပူၤပူၤပူၤန့ၣ် ဒီတကါန့ၣ် ပရ့ဒီးမသ့ ပမၤတံၤမၤသကိးဒီးမသ့န့ၣ် အဝဲကဲဘျုးလၢအဂီၢ်မၤဂ့ၤတၢ်. လၢပူၤပူၤန့ၣ် ပတထံၣ်ပှၤဟီၣ်ခိၣ်ဖိလဲၤ ဖိၣ်ဃဲလဲၤအ့ၣ်လိာ်တိလိာ်လဲၤကျီလိာ်သးနီတဘျီဘၣ်. နမ့ၢ်လဲၤကျီတၢ်လၢ ဒီတကါနကွၢ်မ့ၢ်တန့ၣ် နလဲၤကျီ နကျီန့ၢ်ဒၣ်ကဒုလီၤ. နကျီမိၢ်ပှၢ်အမိၢ်ပှၢ်တဘၣ်ဘၣ်အဃိန့ၣ် တၢ်လၢပမ့ၢ်တသ့ၣ်ညါထွဲ ပကကျီဘၣ်လၢအကဒုလီၤ. အဃိန့ၣ် ပဘၣ်ဒီသးသ့သ့ဘၣ် ဒ်သိးပသုတမၤသးထီၣ်ဘၣ်ဒီတကါတဂ့ၤ ဒီးပရ့အီၤသ့သ့ဘၣ် ကကဲဘျုးလၢပဂီၢ်. ပမ့ၢ်ကွၢ်လၢကရၢခၢၣ်တဖၣ်န့ၣ် ရ့ဝဲဒၣ်သ့သ့ဘၣ်ဘၣ်လၢကသူၣ်ထီၣ်က့ၤအလီၢ်အကျဲ အလီၢ်ကဝီၤန့ၣ်သ့ဝဲ ရ့သ့သ့ဘၣ်ဘၣ်ဒီး ဒီတကါခံဒု US ဒီးကီၢ်ဆံး အတၢ်ကွၢ်လိာ်သး ဂၤပၤဂၤပၤ ကညီလိာ်သး ယၤခီယၤခီဆၢကတီၢ်န့ၣ် ပသုတလဲၤမၤသးထီၣ်လီၤ ဒီးကဟဲအတၢ်သးထီၣ်ဘၣ်သုထဲတုၤလၢပအိၣ်တဂ့ၤအဂီၢ်န့ၣ် ပဘၣ်ပလီၢ်ပသး, မ့ၢ်ဝဲတၢ်ဟ့ၣ်ပလီၢ်, မ့ၢ်ဝဲတၢ်ဟ့ၣ်ကူၣ်, ဒီးသးမ့ၢ်သ့န့ၣ် ကကဲထီၣ်တၢ်ဘျုးတၢ်ဖှိၣ်လၢပဂီၢ် လၢပကသူၣ်လီၤဆီလီၤပသး, ဒီးအဝဲသ့ၣ် တၢ်လၢပမၤတအိၣ်ထီၣ်တဖၣ်န့ၣ် အဝဲသ့ၣ်မၤစၢၤ မၤအိၣ်ထီၣ်န့ၢ်ပှၤကသ့, ဒီးဘၣ်ဒီသးမ့ၢ်သ့ ပမ့ၢ်သးလီတၢ် ပမ့ၢ်တပလီၢ်သုပသး ပဟံး ပှၤဟံးလိာ်ပှၤကျိၣ်စ့အါတလၢအဃိဒီး ကကဲသိးပလီၢ် အဝဲသ့ၣ်ဟံးက့ၤပတၢ်စိတၢ်ကမီၤ ဟံးက့ၤပသူၣ်ပသ့ၣ် ဟံးက့ၤပလီၢ်ကဝီၤ လၢသူက့ၤလၢအဝဲသ့ၣ်ကဲဘျုးကဲဖှိၣ်သ့ဝဲအဃိန့ၣ် မ့ၢ်တၢ်လၢပကြၢးပလီၢ်ပာ်သူၣ်ပာ်သး မ့ၢ်လၢအဝဲသ့ၣ်တၢ်တိာ်ကျဲၤအစုတူၢ်လိာ်ဝဲလၢပလီၢ်ဟီၣ်ကဝီၤပူၤဒၣ်လဲာ်လံန့ၣ်လီၤ. ဒီးတၢ်ဘျုးဒိၣ်မးလၢသုဟံးတၢ်ဆၢကတီၢ် ဒိကနၣ်ဘၣ်တၢ်မၤလိတဘျီအံၤန့ၣ်လီၤ. ယၤစီၤလါကပီၤ စံးယဲ တၢ်ဘျုး.